ကဲ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤနီၤ ယအိၣ်ဒီးတၢ်ကစီၣ်လၢယအဲၣ်ဒိးဒုးသ့ၣ်ညါ ပုၢ်ဖိဝဲၢ်ဖိတံၤသကိးနီၤ သရၣ်သမါ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤတခါ, တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ newschannel7.com နီၤ, ယိၤကိးဝဲဒၣ်လၢ ช่องเจ็ดสี အတၢ်ကစီၣ်, တၢ်ကစီၣ်တခါအံၤန့ၣ် အဝဲကွဲးလီၤဝဲဒၣ်အခိၣ်တီနီၤ လၢယိၤကျိာ်တဲဝဲဒၣ်လၢ รวบหมอเถื่อน หลังหนุ่มผู้เสียหายไปแจ้งความว่า ฝังมุกแล้วเกิดอาการอักเสบ ติดเชื้อรุนแรง တဲဝဲဒၣ်နီၤ, တဲဝဲဒၣ်လၢ ပှၤပိာ်ခွါတဂၤနီၤ အဝဲလဲၤတၢၣ်ဝဲဒၣ်ပၢၤကီၢ်န့ၣ် လၢနီၤ သးလဲၤဖီနုာ်ဝဲဒၣ်ကီၤလံၤဒီးကသံၣ်သရၣ်အတူၢ်တဂၤနီၤ, ဝံၤဘျီန့ၣ်ဒီး သးဖီနုာ်ဝံၤအလီၢ်ခံန့ၣ် တဲဝဲဒၣ်လၢ သးမဲာ်တကုာ်န့ၣ် ပူၤလီၢ်ပူၤကျဲထီၣ်နီၤ, မၤသးဒ်သိးဒီးအိၣ်ဒီးအဃူအဃၢနီၤ, နးနးဘၣ်သးဒိၣ်မးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီ ဒီးတၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲမဟါတနံၤနီၤ ဖဲ 7 12 2022 န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢအကဲထီၣ်သးဒီး ပှၤပိာ်ခွါတဂၤနီၤ လၢအဝဲ ကီၣ်ကးလဲၤဖၢနုာ်ဝဲဒၣ်ကီၤလံၤ တမ့ၢ်ကီၣ်ကးဘၣ် လဲၤဖၢနုာ်ဝံၤလံနီၤ, လဲၤဖၢနုာ်ဝဲဒၣ်ဝံၤလံ ဘၣ်ဆၣ်နာ်က့ဒီးန့ၣ်ဒီး အတၢ်န့ၣ် တကဲထီၣ်ပာ်ထီဒ်သိးဒီးအနီၢ်ကစၢ်ဒၣ်ဝဲအတၢ်မုၢ်လၢ်ကွၢ်စိဘၣ်နီၤ, ခီပညီဖၢနုာ်ကီၤလံၤန့ၣ်ဒုးလီၤတံၢ်လီၤနီၤ, ပှၤပိာ်ခွါလၢဖၢနုာ်တၢ်ဒ်န့ၣ်သ့ၣ်တဖၣ်န့ၣ် အတၢ်တိာ်ပာ်အိၣ်လီၤ. အတၢ်တိာ်ပာ်အိၣ်လၢကမၤမိၢ်မၤနီၢ်တၢ်တမံၤလီၤနီၤ, တယာ်ဝဲဒၣ်ဒွးဝဲဒၣ်လၢတၢ်ကဘၣ်မုၣ်ဖိမၢၤဖိနီၤ မုာ်နီၤ, ခီပညီန့ၣ်ဒုးမ့ၢ်ဘၣ်ထံးဒီးတၢ်တၢ်တကုာ်န့ၣ်ဒုး တၢ်မုာ်ကိးဂၤလီၤ. အကတၢၢ်ကတၢၢ်တၢ်တမုာ်ဆိဘၣ်လၢအကစၢ်ဃီနီၤ, တချုးဘၣ်ထံးတၢ်ဒံးဘၣ် အဝဲဘျးဆိလၢအကစၢ်ဃီနီၤ, အတၢ်တကုာ်န့ၣ် ပကတဲတ့ၢ်မးလၢအတၢ်ဆိးက့ဆါဘီန့ၢ်အီၤ အတၢ်မဲာ်ထံပျၢ်မဲာ်နိပျၢ်နီၤ ပူၤလီၢ်ပူၤကျဲထီၣ် ပှၤအတၢ်ဘၣ်အိၣ်နးဒိၣ်မးန့ၣ်လီၤ. ကဲ တၢ်ကစီၣ်န့ၣ် ကွဲးဝဲဒၣ်လၢတၢ်ကစီၣ်ခိၣ်တီဖီလာ်တဲဝဲဒၣ်လၢ ပှၤပိာ်ခွါတဂၤလဲၤတၢၣ်ဝဲဒၣ်ပၢၤကီၢ်န့ၣ်နီၤ, မၢလဲၤဖီၣ်န့ၢ်သးထံး တဲဝဲဒၣ်ကသံၣ်သရၣ်အတူၢ်တဂၤအံၤန့ၣ်နီၤ, ဘၣ်မနုၤသးလဲၣ် တဲဝဲဒၣ်လၢအပူၤကွံာ်န့ၣ်ဒီး သးလဲၤပျိးဝဲဒၣ်ကီၤလံၤနီၤ လၢသးမဲာ်တကုာ်န့ၣ် အလိၤန့ၣ်နီၤ, သးပျိးနုာ်ဝံၤဘျီန့ၣ် တဲဝဲဒၣ်အတၢ်န့ၣ် အပူၤလီၢ်ထီၣ်အပူၤကျဲထီၣ်နီၤ, အဃူအဃၢ်သ့ၣ်တဖၣ်န့ၣ် ဟဲထီၣ် ခဲခါအံၤဒုးသးယါဒုးသးယါဘျါလံ ဘၣ်ဆၣ်သနာ်က့ တၢ်လၢအပိာ်ထွဲထီၣ်အသးခံတခါန့ၣ် ပှၤသးတူၢ်တန့ၢ်သးကီးတက့ၢ်ဘၣ်နီၤ, ဘၣ်ဒိဘၣ်ထံးသးသူၣ်သးသးတကးဒံးဘၣ် ဘၣ်ဒိတလၢသးပှံာ်သးကဖုသးကလံၤကမီၤဒံး တဲဝဲဒၣ်နီၤ, ခီဖျိလၢသးတၢ်တကျီၢ်န့ၣ် တဲဝဲတုၤမ့ၢ်လၢသးလဲၤဖၢနုာ်ပျိးနုာ်ကီၤလံၤ ဝံၤဘျီန့ၣ်ဒီး ဘၣ်ဝဲဒၣ်တၢ်ဆူးတၢ်ဆါတၢ်ဃူတၢ်ဃၢ်ပူၤလီၢ်ပူၤကျဲထီၣ်ဝံၤအလီၢ်ခံန့ၣ်နီၤ, သးမဲာ်တကုာ်န့ၣ် တဲဝဲဒၣ် အတမိာ်ထီၣ်အခိၣ်လၢၤဘၣ် အစိၤစိၤအဃၣ်ဃၣ်န့ၣ်လီၤ. တဲဝဲ တုၤလၢဆၢကတီၢ်ခဲခါအံၤန့ၣ်လီၤ. ပှၤတၢ်တခါန့ၣ် မ့ၢ်တၢ်လၢ သးတူၢ်တန့ၢ်ကီးတက့ၢ်နီတစဲးဘၣ် အဃိသတးဒီးန့ၣ် အဝဲဒၣ်လဲၤတၢၣ်ဝဲဒၣ်လၢပၢၤကီၢ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ပှၤပိာ်ခွါတဂၤနီၤ အတၢ်ဟူးတၢ်ဂဲၤ ပကတဲတ့ၢ်မးလၢ အဝဲ ကဲထီၣ်တၢ်ကီတၢ်ခဲလၢအဂီၢ်ဒိၣ်ဒိၣ်မုၢ်မုၢ်နီၤ, ပတီၢ်တုၤလၢအကစၢ်န့ၣ်ဒုးကိးဝဲဒၣ်တကဲဘၣ် ဘၣ်ဖီၣ်န့ၢ်သးလီၤ ကကန့ၣ်မးနီၤ. တၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်ဖဲမဟါတနံၤဖဲ 7 12 2022 နီၤ, ဖဲပၢၤကီၢ်အရူတတီၤပာ်ဖျါထီၣ်ဝဲဒၣ်နီၤ လၢလဲၤဖီၣ်ဝဲဒၣ်ပှၤပိာ်ခွါတဂၤမံၤဝဲဒၣ်လၢအဖံဆၣ် အသးအိၣ်ဝဲဒၣ် 41 နံၣ်နီၤ. ဘၣ်မနုၤအဃိသတးလဲၣ် တဲဝဲဒၣ် အိၣ်နကလဲၤဖီၣ်ပှၤကညီကန့ၣ်တန့ၢ်ဘၣ်နီၤ, ခီဖျိလၢပှၤလဲၤတၢၣ်အိၣ်အဃိန့ၣ်နီၤ, ခီဖျိလၢပှၤလဲၤတၢၣ်အိၣ်အဃိန့ၣ်ဒီး ပၢၤကီၢ်ဘၣ်လဲၤဖီၣ်လီၤ. ပှၤလဲၤတၢၣ်ပၢၤကီၢ်န့ၣ် တဲဝဲဒၣ်ဒ်အံၤနီၤ, ပှၤလၢလဲၤတၢၣ်တၢ်န့ၣ်ဒီး ပာ်ဖျါထီၣ်ဝဲဒၣ်လၢ ပှၤတဂၤနီၤ အတၢ်အိၣ်ဒီးအတၢ်မၤတခါလၢအဝဲဒၣ် ဟးပျိးနုာ်န့ၢ်ပှၤကီၤလံၤနီၤ, ဟးဆဲးဒိၣ်ထီၣ်န့ၢ်ပှၤမဲာ် တဲဝဲဒၣ်ဒ်န့ၣ်နီၤ, ပာ်ဖျါထီၣ်ဝဲဒၣ်လၢ Facebook ပူၤ. အဃိသတးန့ၣ်ဒီး တၢ်ပိာ်ခွါတဂၤန့ၣ် တဲဝဲတုၤမ့ၢ်လၢသးထံၣ်ဘၣ်လၢ အဝဲဒၣ်အဖံဆၣ်တဂၤအ Facebook ဘျီန့ၣ် ပှၤ ဘၣ်ဒီးသးကဘၣ်လဲၤမၤဒိၣ်ထီၣ်သးတၢ်တစဲး ဝံသးစူၤ သးကလဲၤပျိးနုာ်ဘၣ်ကီၤလံၤတစဲးဖိဝဲ ကန့ၣ်မးနီၤ. အဃိသတးဒီးန့ၣ်ဒီး တဲဝဲဒၣ်သးသ့ၣ်မုၢ်နံၤ သးဖးမုၢ်သီလီၤသးဒီးအီၤဝံၤဘျီန့ၣ်ဒီး သးလဲၤတိၢ်လိာ်သးဒီးအီၤဒီးတၢ်လီၢ်တတီၤနီၤ ဒ်သိးဒီးသးကပျိးနုာ်ကီၤလံၤနီၤ. မ့ၢ်ပျိးနုာ်ဝဲဒၣ်ပှဲၤဖျၢၣ်လဲၣ်ဒုးတဲတဘၣ်ဘၣ် မ့ၢ်တဖျၢၣ် မ့ၢ်ခံဖျၢၣ် တဖျၢၣ်ဒုးပှၤတဖၢနုာ်အိၣ်ဘၣ်ကါ ယဆိကမိၣ်သးနီၤ. ယထံၣ်တၢ်ဂီၤပူၤတနီၤဖၢနုာ်ပှၤသံးဝဲဒၣ်ထံၣ်န့ၣ် တၢ်ကဖိတၢ်ကဆံၣ် က ကယၤပာ်ကလးမ့ၢ်အိၣ်နွံဖျၢၣ်ဃိးဖျၢၣ်ညါကန့ၣ်နီၤ ကွၢ်က့ၤတကူၣ်ကွၢ်က့ၤတကဲလၢတၢ်မ့ၢ်န့ၣ် တဲဝဲဒၣ်သးသ့ၣ်မုၢ်နံၤဖးမုၢ်သီလိာ်သးဒီး ဒ်သိးဒီးသးကလဲၤထၢနုာ်ကီၤလံၤန့ၣ် တဲဝဲဒၣ် နီၤ ဘၣ်ဆၣ်သးက့ၤဒီးန့ၣ်ဒီး တုၤမ့ၢ်လၢသးဖၢနုာ်ဝံၤဘျီန့ၣ် သးဟးက့ၤန့ၣ် ပှၤ နီၤ တမ့ၢ်တၢ်ဂ့ၤဘၣ် နီၤ သးတၢ်ပူၤလီၢ်ပူၤကျဲသ့ၣ်တဖၣ်န့ၣ် အဃူထီၣ်အဃါထီၣ် အပတီၢ်တုၤလၢတဲဝဲဒၣ်ဒၢဖံထီၣ်ဒၢဖံယွၤနီၢ်ဆိဒံး နီၤ ဝံၤဘျီန့ၣ်ဒီး ယါလဲၤလိာ်ဝဲဒၣ်န့ၣ် ပှၤတိလိမၤလၢသးမဲာ်တကုာ်န့ၣ် အတၢ်ကဘျိၣ်က့ၤတၢ်ကဘျါက့ၤတဲဝဲ နီၤ အဃိသတးဒီးန့ၣ်ဒီး ဖဲသးကူစါယါဘျါဆၢကတီၢ်ခါန့ၣ် ပှၤ သးဘၣ်တူၢ်တၢ်ဆါဒိၣ်မး နီၤ ယိၤတဲဝဲဒၣ် မ့ၢ်အကၣ်စ့ပှီၢ်ဒံးတီတီန့ၣ် နီၤ သးဘၣ်တူၢ်တၢ်ဆူးတၢ်ဆါထီဘိတပယူာ်ဃီလီၤ. ဒီးတၢ်လၢအအၢဒိၣ်တခါကဒီးန့ၣ်ဒီး တဲဝဲဒၣ်သးကိးဆံၣ်တန့ၢ်လၢၤဘၣ် တဲဝဲခါခါအံၤန့ၣ် အခီပညီန့ၣ်ဒီး မ့ၢ်ဘၣ်သးဆံၣ်ထီၣ်န့ၣ်ဒီး လဲၤစံၣ်တၢ်လီၢ်ပချုးဘၣ်လီၤယွၤလၢထဲကတၢၢ်ပူၤလီၤ. နီၤ ဒီးတၢ်လၢအနးဒိၣ်ကတၢၢ်တခါန့ၣ် တဲဝဲဒၣ် နီၤ သးလဲၤပျိးနုာ်ကီၤလံၤဝံၤဘျီန့ၣ် နီၤ တၢ်ပူၤလီၢ်ပူၤကျဲထီၣ်ဝံၤဘျီန့ၣ် ကူစါယါဘျါဒုဘျါလံဘၣ်ဆၣ်သနာ်က့ခဲအံၤန့ၣ် တဲဝဲဒၣ်သးမဲာ်တကုာ်အတၢ်တမီၤထီၣ်အခိၣ်လၢၤဘၣ်. နီၤ မ့မ့ၢ်ဆီဖါန့ၣ်တအိၣ်အိၣ်လၢၤဘၣ်. နီၤ မ့မ့ၢ်ထိၣ်လွံၢ်န့ၣ်အတပှ့ၤလၢၤဘၣ်. နီၤ မ့မ့ၢ်ထွံၣ်န့ၣ်အတမီၤတၢ်လၢၤဘၣ်. အဃိသတးဒီးတၢ်တခါအံၤန့ၣ် တဲဝဲဒၣ် သးသးအံၤန့ၢ်ထီၣ်တၢ်ဒိၣ်မး နီၤ ဒီးတၢ်နတၢ်တကုာ်ဘျီန့ၣ် မ့ၢ်တလၢအတမီၤထီၣ်အခိၣ်လၢၤဘၣ်ဘျီ တၢ်နလိၣ်တဲလၢၤဝဲသ့ဧါ. နီၤ နသူဝဲတသ့လၢၤဘၣ်. နီၤ မ့ၢ်တဲလိၤလိၤန့ၣ် ဒၣ်ပှၤတလဲထီၣ်ပှၤကံၣ်ဒုးမး နကွၢ်နမဲာ်တမီၤထီၣ်ခိၣ်လၢၤဘၣ်ဘျီ တၢ်ပဝံဝဲဖဲန့ၣ်န့ၣ် နီၤ ကဲပိာ်ခွါ ခီပညီတၢ်တကုာ်န့ၣ်ဒီး သူအီၤက့ၤတသ့လၢၤဘၣ်. သူက့ၤသ့တမျိုးလၢ ပာ်ဆံၣ်ဆါက့ၤတၢ်လီၤ. နီၤ မ့မ့ၢ်လၢအဂုၤအဂၤန့ၣ်တယုၢ် နီၤ စးထီၣ်ဖဲန့ၣ်ဝံၤအလီၢ်ခံန့ၣ် တၢ်ပိာ်ခွါတဂၤန့ၣ်ဒီး ပာ်ဖျါထီၣ်ဝဲဒၣ်လၢပှၤဧၢ တဲဝဲဒၣ်သးသူၣ်ဘၣ်ဒိသးသးဘၣ်ဖှီၣ်ဒိၣ်မး နီၤ တၢ်သူၣ်ဘၣ်ဖှီၣ်တၢ်သးဘၣ်ဖှီၣ်န့ၣ် ဟဲစူးထံးလီၤဝဲဒၣ်သးတဘၣ်ဘၣ်ဒီး tsunami န့ၣ် တဲဝဲ နီၤ အပတၢၢ်တုၤလၢ တဲဝဲဒၣ်သးဆိကမိၣ်ညီလီၤညီသးသးလၢ တၢ်အံၤဒုးဘၣ်ဒီး နီၤ မဲာ်ဒီးအိၣ်ဒီးသူအီၤတသ့လၢၤဘၣ် အိၣ်ပာ်ဆံၣ်ဆါက့ၤတမျိုးလီၤ တၢ်အံၤဒီးသးကမၤသံကညီသးသးတံၢ် တဲဝဲဒၣ်ဒ်န့ၣ် အဃိသတးဒီးန့ၣ် ပှၤတၢ်န့ၣ်နာ်န့ၢ်အီၤဒိၣ်မး ပတီၢ်တုၤလၢကူၣ်ထီၣ်ဖးလီၤ နီၤ လၢကမၤသံလီၤကွံာ်အကစၢ်သးလီၤ တဲဝဲဒၣ် ပၢၤကီၢ်ကနၣ် ကနၣ်ကနၣ်ဒီးဝဲဒၣ် တၢ်ပိာ်ခွါတဂၤပာ်ဖျါထီၣ်ဝဲဒၣ်ဒီး ဒီးမ့မ့ၢ်ကန့ၣ်န့ၣ် ဒုးမၤတဘၣ်ဘၣ် ဒီးကနၣ်ကနၣ်ဒီးတၢ်ဂ့ၢ်တၢ်ကျိၤထီၣ်ဒီးလီၤသးကညီၤက့ၤ အဃိသတးန့ၣ်ဒီး ပၢၤကီၢ်န့ၣ်ဒီး အဝဲ သ့ၣ်ဝဲဒၣ် အဖံဆၣ်ကသံၣ်သရၣ်အတူးတဂၤအံၤန့ၣ် နီၤ မၤ ပကတဲယလဲၣ် ပၢၤကီၢ်န့ၣ် မၤလီၤနာ်သး တဲဝဲဒၣ်လၢပှၤ သးကလဲၤပျိးနုာ်ကီၤလံၤယဲနၤ ဝံသးစူၤတဲဝဲဒၣ် ပထံၣ်လိာ်သးတၢ်လီၢ်ဖဲလဲၣ်တတီၤလဲၣ် နီၤ အဝဲန့ၣ် သ့ၣ်မုၢ်နံၤဖးမုၢ်သီလိာ်သးဖဲလါထီၣ် 6 သီ နီၤ ဖဲလါထီၣ် 6 သီန့ၣ် ဝံၤဘျီန့ၣ်ဒီး ပၢၤကီၢ်ပှၤဘၣ်မူဘၣ်ဒါ ပာ်ဖှိၣ်ထီၣ်ဝဲဒၣ်အသးဒီး ဆူၣ်ချ့ဝဲၤကျိၤပှၤဘၣ်မူဘၣ်ဒါတနီၤ ဝံၤဘျီန့ၣ်ဒီး ဘၣ်ဃးဒီးကသံၣ် ကသီပှၤဘၣ်မူဘၣ်ဒါသ့ၣ်တဖၣ် နီၤ သ့ၣ်လီၤဝဲဒၣ်အသးဒီးအဖံဆၣ်တဂၤအံၤန့ၣ် နီၤ လၢတၢ်လီၢ်တတီၤ လၢ แขวงดอกไม้ เขตประเวศ လၢဝ့ၢ်ဘီကီၢ်ပူၤ နီၤ တုၤမ့ၢ်လၢသ့ၣ်မုၢ်နံၤဖးမုၢ်သီလိာ်သးဝံၤဘျီန့ၣ် တၢ်ဆၢကတီၢ်ဘၣ်ဘျီန့ၣ်ဒီး လဲၤတိၢ်လီၤဝဲဒၣ်သးဒီးအဖံဆၣ်တဂၤအံၤန့ၣ် နီၤ ဒ်သိးဒီးတဲဝဲဒၣ် သးကလဲၤဆဲးဒိၣ်ထီၣ်ဝဲဒၣ်သးမဲာ်တကုာ်န့ၣ်လီၤ. ပၢၤကီၢ်မၤဝဲဒၣ်ဒ်သိးဒီးသးကလဲၤဆဲးဒိၣ်ထီၣ်သးမဲာ် ဝံၤဘျီန့ၣ်ဒီး တုၤမ့ၢ်လၢလဲၤဝဲနုာ်လီၤတုၤဘျီန့ၣ်ဒီး တၢ် ပှၤဘၣ်မူဘၣ်ဒါတဖိနုာ်ဂီၤတပျၢ်ဃီန့ၣ် ဒီဒူၣ်ဒီထၢန့ၣ် ဖီၣ်ဝဲဒၣ်ပှၤတဂၤအံၤသွးသုဘၣ် နီၤ ဖီၣ်ဝဲဒၣ်ပှၤတဂၤအံၤဝံၤဘျီန့ၣ်ဒီး သံကွၢ်သံဒိးဝဲဒၣ်တၢ်ဂ့ၢ်တၢ်ကျိၤတခါတခါတခါကလး နီၤ ဒီးအဖံဆၣ်တဂၤဒုးအၢၣ်လီၤဝဲဒၣ် အတၢ်ကမၣ်ခဲလၢာ်ခဲဆ့လီၤ. တဲဝဲဒၣ်သးတမ့ၢ်ကသံၣ်သရၣ်ဘၣ် နီၤ ဝံၤဘျီန့ၣ် သးတအိၣ်စ့ၢ်ကီးဒီး ကသံၣ်သရၣ်အလံာ်အုၣ်သး လၢကဟးကူစါယါဘျါတၢ်ဘၣ် နီၤ ဝံၤဘျီန့ၣ်ဒီး ပၢၤကီၢ်န့ၣ် အဝဲဒၣ်ဖီၣ်ဝဲအဖံဆၣ်တဂၤအံၤ နီၤ ဒီးအတၢ်ပီးတၢ်လီ နီၤ ကသံၣ်ကသီ နီၤ ကသံၣ်သရၣ်အတၢ်ပီးတၢ်လီတၢ်ကူးတၢ်ကးသ့ၣ်တဖၣ်ခဲလၢာ်န့ၣ် အိၣ်ဝဲဒၣ် 25 မျိုး နီၤ တၢ်ကစီၣ်ကွဲးဝဲဒၣ်ဒ်န့ၣ် ဝံၤဘျီန့ၣ်ဒီး အဝဲဒၣ်ဖီၣ်ဝဲပှၤတဂၤအံၤဝံၤန့ၣ် နီၤ ဆှၢဝဲဒၣ်လၢပၢၤကီၢ်အရူန့ၣ်လီၤ. နီၤ ဒီးအဝဲဒၣ်အဖံဆၣ်တဂၤဒုးအၢၣ်လီၤအတၢ်ကမၣ်ကစီဒီ နီၤ အၢၣ်လီၤဝဲဒၣ်ကိးထံၣ်ကိးမီဒဲးလီၤ. နီၤ တဲဝဲဒၣ်လၢမ့ၢ် နီၤ သးတအိၣ်ဒီးသးလံာ်အုၣ်သးဘၣ် လၢသးကကူစါယါဘျါ နီၤ သးကကွၢ်ထွဲတၢ်ဒ်အံၤသ့ၣ်တဖၣ်န့ၣ် နီၤ သးတအိၣ်ဒီးသးလံာ်အုၣ်သးဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲသးဖျိထီၣ်ကၠိဒုးအပတီၢ်ဒုးထီၣ် နီၤ ယိၤကိးဝဲဒၣ်လၢ ပရံယါတရံ ဒီးလၢအပူၤကွံာ်န့ၣ် တဲဝဲသးမၤတၢ်လၢ clinic တတီၤစ့ၢ်ကီး တမ့ၢ်လၢသးကဲကသံၣ်သရၣ်ဘၣ်, သးကဲထီၣ်ဝဲဒၣ်ကသံၣ်သရၣ် အပှၤမၤစၢၤတၢ်လီၤ. အခီပညီကသံၣ်သရၣ်မ့ၢ်ဃ့ဃဲၤဒီး ဘၣ်လဲၤဟ့ၣ်ဃဲၤ, မ့ၢ်ဃ့ထးရံၣ်ဒီး ဘၣ်လဲၤဟ့ၣ်ထးရံၣ်, မ့ၢ်ဃ့ဘဲဧါ မ့ၢ်ဃ့ကသံၣ်ဧါ, သးမၤတၢ်ဒီးကသံၣ်သရၣ်ဖဲန့ၣ်လီၤ. ဝံၤဘျီန့ၣ်ဒီး လၢခံန့ၣ် သးန့ၢ်ဘၣ်ဝဲဒၣ်တၢ်ကူၣ်သ့နီၤ တဆံးတက့ၢ် လၢကသံၣ်သရၣ်အအိၣ်ဝံၤဘျီန့ၣ်ဒီး သးဃ့ဟးထီၣ်ကွံာ်လၢတၢ်မၤ, ဒီးတဲဝဲဒၣ် သးဟးပျူးန့ၢ်ပှၤကီၤလံၤ သးဟးဆဲးဒိၣ်ထီၣ်န့ၢ်ပှၤထံၣ်နီၤ ဒ်အံၤန့ၣ် 5 နံၣ်လံ တဲဝဲဒၣ်ဒ်န့ၣ်, ဒီးတၢ် 5 နံၣ်လံအံၤ ပှၤတဂၤဧၢ နီၤ မ့ၢ်ပှၤမဲၢ် အဝဲဒၣ် လီၤညွံးလီၤဘဲယဲပှဲၤဂၤလံလဲၣ်နီၤ အိၣ်တဘျုးဂၤကၢ်န့ၣ် ဘၣ်ဆၣ်နာ်က့ဒီး အတဲဖျါဝဲတဘူၣ်ဘၣ်ဃီ ဆိကမိၣ်သးမဲာ်ကဆှါတၢ်ဟီနီၤ မ့မ့ၢ်လၢတၢ်တဂၤဒီးတူၢ်ဝဲဒၣ်တန့ၢ်ဘၣ်နီၤ အမဲာ်တမီၤထီၣ်ခိၣ်လၢၤဘၣ်ခါန့ၣ် တူၢ်ဝဲတန့ၢ်နီတစဲးဘၣ်. အဃိသတးန့ၣ်ဒီး တုၤမ့ၢ်လၢအဝဲဒၣ်အၢၣ်လီၤဝဲဒၣ်တၢ်ကမၣ်ကန့ၣ် ခဲလၢာ်ခဲဆ့ဘျီန့ၣ်ဒီး တဲဖျါထီၣ်ဝဲဒၣ်လၢအကတၢၢ်တဲဝဲဒၣ်လၢ သးဟးမၤန့ၢ်ပှၤတၢ်ကါအံၤန့ၣ် တဘျီန့ၣ် သးဃ့ 150,000 တုၤလၢ 200,000 တဲဝဲဒၣ်နီၤ. အဃိသတးဒီးန့ၣ်ဒီး ဒိးသန့ၤထီၣ်သးလၢတဲဝဲဒၣ်ကီၤလံၤလၢနကဖၢနုာ်က့ၤနီၤ မ့ၢ်နကဖၢနုာ်ခံဖျၢၣ် သၢဖျၢၣ် လွံၢ်ဖျၢၣ် ယဲၢ်ဖျၢၣ် ဃုဖျၢၣ် နွံဖျၢၣ် ကွၢ်ဖဲနဘၣ်သးဖၢနုာ်န့ၣ်နီၤ အဝဲဒၣ် လၢတၢ်အိၣ်သးသ့ၣ်တဖၣ်ဖီခိၣ် သးဃ့တၢ်ဘူးတၢ်လဲန့ၣ်လီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး အဝဲဒၣ်လၢအကတၢၢ်န့ၣ် ကသံၣ်သရၣ်အဝံသးစူၤ လၢအကတၢၢ်န့ၣ် ပၢၤကီၢ်ပာ်ဖျါထီၣ်ဝဲဒၣ် ဟ့ၣ်ဝဲဒၣ် အဖံဆၣ်တဂၤအံၤန့ၣ် အတၢ်ကမၣ်ခဲလၢာ်န့ၣ် သၢခါ တိခိၣ်တခါန့ၣ် ဘၣ်ဃးဒီးကသံၣ်သရၣ်အလံာ်အုၣ်သးတအိၣ်ဘၣ်နီၤ တၢ်တခါအံၤန့ၣ် တၢ်ကမၣ်န့ၣ် လီၤဘၣ်လၢထီၣ်ပူၤ 3 နံၣ် အီၣ်လီၤ 300,000 မ့တမ့ၢ်ဘၣ်ဃီန့ၣ် လီၤဘၣ်လၢထီၣ်ပူၤဒီးအီၣ်လီၤတဘျီဃီ. ခံခါတခါန့ၣ် ဘၣ်ဃးဒီးကသံၣ်ကသီနီၤ လၢအိၣ်လၢအတၢ်အံးထွဲကွၢ်ထွဲဖီလာ်န့ၣ် တအိၣ်ဒီးလံာ်အုၣ်သးဘၣ် အဃိသတးဒီးန့ၣ် အီၣ်လီၤတအါန့ၢ် 100,000 ဘၣ်နီၤ. ဝံၤဘျီန့ၣ်ဒီး အတၢ်ကမၣ်န့ၣ် အိၣ်တခါခံခါညါတၢ်တခါအံၤနီၤ. ဝံၤဘျီအကတၢၢ်တခါန့ၣ်နီၤ အိၣ်ဒီးကသံၣ်သရၣ်အတၢ်ပီးတၢ်လီလၢအတၢ်အံးထွဲကွၢ်ထွဲအဖီလာ် လၢတဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်နီၤ. အခီပညီန့ၣ်ဒီး အိၣ်ဒီးကသံၣ်သရၣ်အတၢ်ပီးတၢ်လီလၢတဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်. အဝဲန့ၣ်မ့ၢ်ဝဲဒၣ်အတၢ်ကမၣ်ခဲလၢာ်န့ၣ် သၢထံၣ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤ ကဲက့ၤဝဲဒၣ်တၢ်မၤလိတခါနီၤ လၢပှၤပိာ်ခွါသ့ၣ်တဖၣ်အဂီၢ်စ့ၢ်ကီးနီၤ. တနီၤနီၤန့ၣ် လဲၤမၤဝဲဒၣ်န့ၣ် အတၢ်တပူၤလီၢ်ပူၤကျဲဘၣ်အိၣ်က့ၤနီၤ. ပထံၣ်ဘၣ်လၢ ပှၤမၤဒီဒူၣ်နီၤ တၢ်တခါအံၤမ့ၢ်တဲလိၤလိၤန့ၣ် ပှၤမၤဒီဒူၣ်နီၤ. တနီၤနီၤန့ၣ် သူၣ်မံသးမုာ်နီၤ တနီၤနီၤန့ၣ်ဒီးမၤဝဲဒၣ်ဝံၤလၢခံန့ၣ်ဒီး ဘၣ်လဲၤဟဲးထီၣ်တၢၤကွံာ်ဝဲဒၣ်ဒီးအိၣ်က့ၤနီၤ. အဃိသတးဒီးန့ၣ်ဒီး တၢ်လိၣ်ဘၣ်မျိုးန့ၣ် တၢ်အိၣ်ဝဲဂၤမံၤဂၤမျိုးလီၤနီၤ. မ့မ့ၢ်လၢတၢ်ပိာ်ခွါတဂၤန့ၣ် ဒုးလီၤသးကညီၤက့ၤတခါနီၤ တဲဝဲဒၣ်လၢ တၢ်လဲၤမၤဝံၤဘျီန့ၣ်ဒီး တၢ်ကီၤလံၤန့ၣ် တၢ်တလိၣ်ဘၣ်လၢၤဘၣ်န့ၣ် ဘၣ်ဒၣ်လီၤနီၤ. တၢ်ပူၤလီၢ်တၢ်ပူၤကျဲသ့ၣ်တဖၣ်ကဲထီၣ်ဝံၤဘျီန့ၣ်ဒီး ကိးဆံၣ်တန့ၢ်လၢၤဘၣ်နီၤ. တၢ်လၢအနးန့ၣ်န့ၣ်ဒီး သးမဲာ်တဟူးထီၣ်လၢၤဘၣ် တဲဝဲဒၣ်. တၢ်တခါအံၤန့ၣ်ဒီး အပတီၢ်တုၤလၢသးဘၣ်သးမၤသံလီၤက့ၤသးသးန့ၣ်လီၤ တဲဝဲဒၣ်နီၤ. သးတၢ်တကုာ်န့ၣ် သးတအဲၣ်ဒိးပာ်ဆံၣ်ဆါထဲတမျိုးဘၣ်နီၤ. ဒ်လဲၣ်ဒ်လဲၣ်ဒုးသးဘၣ်သးပုာ်တၢ်ဒံး တဲဝဲဒၣ်ဒ်န့ၣ်နီၤ. ဘၣ်ဆၣ်နာ်က့ တုၤမ့ၢ်လၢအတၢ်တမီၤထီၣ်ခိၣ်လၢၤဘၣ်လီၤဒီး ယဆိကမိၣ်သးလၢပှၤဝဲန့ၣ်တပုာ်ဘၣ်တၢ်လၢၤဘၣ်နီၤ. ကဘၣ်မၤက့ၤဝဲဒၣ်ဒ်လဲၣ်ယတဲတဘၣ်ဘၣ်နီၤ ဒ်သိးဒီးတၢ်ကမီၤထီၣ်ခိၣ်အဂီၢ်န့ၣ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တဂီၤညါအံၤအတၢ်ကစီၣ်နီၤ လၢဒုးသ့ၣ်ညါ တမူတကိးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.